ပၠးသုတၢ်ဂီၤမူတဖိလၢ Russia ဆှၢထီၣ်ဝဲဒၣ်အသုး အကးထဲဒၣ်သ့ၣ်မနုၤသ့ၣ်နီၤ, အကးထဲဒၣ်မ့ၢ်ဝဲလၢအကး tank လၢအဒုးတၢ်ကျိၤသ့ၣ်, မၤဝဲဒၣ်အဝဲသ့ၣ်လီၤဝဲဒၣ် training အဖၢမုၢ်န့ၣ်, ကဘီယူၤယူၤလၢတၢ်ဖးဖီ ပၠးသုတၢ်ဂီၤမူတစဲး ပၠးယံာ်ယံာ် ပၠးတန့ၢ်ဘၣ် ပှၤတၢ်ဂီၤမူ, ကျီန့ၢ်ပှၤတၢ်ဂီၤမူအဃိန့ၣ်, န့ၣ်ကဘီဒုးသုးဖးဒိၣ်လၢအဝဲလီၤ training လၢဆှၢထီၣ်ဝဲဒၣ်လၢပီၣ်လဲၣ်သူ ပှၤကျိချံဒုးန့ၣ်လီၤပျံၤလီၤဖုးန့ၣ် ဝဲခးကျိန့ၣ် မ့ၢ်တၢ်ဂ့ၤဘၣ်နီၤ, တၢ်ဝဲမ့ၢ်ဖိသၣ်တၢ်မၤ ဒုးခိၣ်နူာ်ဂ့ၤမး အဝဲန့ၣ် ပၠးဝဲဒၣ် drone ညါ ဝဲဒၣ်ဖဲ Russia အကဘီယူၤဟးလီၤ training သၢဘ့ၣ်, ဟးခးနၢ်ကိၤတၢ်န့ၣ်, ဘၣ်လၢ US ကဘီယူၤတဘ့ၣ်မး, US ကဘီယူၤဟဲယူၤတဘ့ၣ်န့ၣ် ဘူးကဘၣ်တိလိာ်သးန့ၣ်, အဝဲ US အဝဲဒၣ် NATO အကဘီအိၣ်ဝဲဒၣ်ဖဲ အကဘီသန့ဖဲ Mediterranean န့ၣ် ပကကွၢ်ဝဲဒၣ်တၢ်ကစီၣ်ပာ်ဖျါဝဲဒၣ်ဖဲ လါ February 18 သီနံၤန့ၣ် လၢ TNN channel န့ၣ် ဖဲအံၤ ဒုးနဲၣ်ပၠးသုကွၢ်ဝဲဒၣ်ဖဲ screen တဘ့ၣ်အလိၤအံၤနီၤ ဒီပုၢ်ဝဲၢ် လၢတခီပၤန့ၣ် Russia နီၤ, အံၤ Russia တၢ်ဂီၤဂီၤတဘ့ၣ်အံၤ, တၢ်ဘီဘီတဘ့ၣ်အံၤန့ၣ် Ukraine နီၤ, လၢတခီပၤန့ၣ် ကဲဝဲဒၣ် Europe အထံအကီၢ်, ဖဲဖဲအံၤန့ၣ်နီၤ တဲဝဲဒၣ်လၢတၢ်ကထီၣ်ဒုးဝဲဒၣ် Ukraine လၢ ကျဲသၢ စၣ်ထ့ၣ်န့ၣ်မး တၢ်လီၢ်, တၢ်ကထီၣ်ဒုးဝဲဒၣ် Ukraine တၢ်လီၢ်န့ၣ်သၢတီၤ, လၢကျဲန့ၣ်နွံဘိနီၤ, ဖဲဖဲန့ၣ်ကွၢ် ဖဲဖဲန့ၣ် အမဲရကၤသ့ၣ်အသုးသ့ၣ်ဆီလီၤအသး ဖဲတၢ်လီၢ်သ့ၣ်တဖၣ်အံၤတဲပၠးသုနီၤ ပကွၢ်ဆိလၢအမဲရကၤတခီပၤနီၤ, အ Germany နီၤ, Germany န့ၣ်ခဲန့ၣ် အမဲရကၤသုးဆီလီၤအသးနီၤ, အမဲရကၤသုးဒီးတၢ်စုတၢ်ကဝဲၤသ့ၣ်တဖၣ်န့ၣ်နီၤ အိၣ်ဝဲဒၣ် 34,300 ဂၤနီၤ, အဝဲဒၣ် ခဲက့နီၤ ပၣ်ဃုာ်ဝဲဒၣ်ဒီး အဝဲဒၣ်အမဲရကၤသုး NATO သုးသ့ၣ်မနုၤသ့ၣ်နီၤ, သုးဖိသံၣ်ဖိလၢအအိၣ်ကတီၤသးန့ၣ် အိၣ်ဝဲဒၣ် 34,300 ဂၤန့ၣ်လီၤ. လၢ Poland န့ၣ်နီၤ အမဲရကၤသုးဆီလီၤသးအိၣ်ဝဲဒၣ် အမဲရကၤသုးဂ့ၤ အဝဲ NATO ဂ့ၤဂ့ၤ တၢ်သ့ၣ်တဖၣ်န့ၣ်မ့ၢ်နီၤ အသုးန့ၣ်ဆီလီၤပာ်ဃာ်သးအိၣ်ဝဲဒၣ် 9,200 ဂၤ, ဘျီလၢ Romania န့ၣ် အိၣ်ဝဲဒၣ် 1,900 ဂၤ, မ့မ့ၢ်လၢ အဝဲဒၣ် Bulgaria န့ၣ် အိၣ်ဝဲဒၣ် 2,500 ဂၤ, 2,500 ဂၤန့ၣ်လီၤ. အဃိန့ၣ်န့ၣ်နီၤ ခဲခဲအံၤဟီဒ်လၢတခီပၤ Russia ဆီလီၤအသုး, တၢ်စံးဝဲဒၣ်မ့ၢ်န့ၣ် Russia န့ၣ် အဝဲသုးဃီၤဝဲဒၣ်ကဘီလၢပီၣ်လဲၣ်သူဖဲဖဲနီၤ တၢ်တဘ့ၣ်န့ၣ် ကဲကိးလၢပီၣ်လဲၣ်သူ, အဝဲန့ၣ် Ukraine နီၤ တၢ်တလိၣ် Ukraine နီၤ အန့ၣ်ဖဲဖဲန့ၣ် အဝဲဒၣ် Russia သုးဃီၤဝဲဒၣ်အကဘီန့ၣ် ဃုဘ့ၣ်လဲၤဃီၤလၢ Black Sea န့ၣ် တၢ်တတီၤအံၤနီၤ, ကဘီဒုးသုးဖးဒိၣ်, ဘျီလၢအကီၢ်ပူၤန့ၣ် ဆီလီၤဃာ်ဝဲဒၣ်အသုးန့ၣ် ဖဲဖဲန့ၣ် အိၣ်ဝဲဒၣ် တၢတၢန့ၣ် ပာ်ဖှိၣ်တၢတၢတခါန့ၣ် အိၣ်ဝဲဒၣ် 130,000 ဂၤ, ဘျီဒီးမၤအါထီၣ်ကဒီးဝဲ 7,000 ဂၤနီၤ, ဖဲဖဲအံၤန့ၣ် Russia ကတီၤပာ်အသုးဒီးတၢ်စုတၢ်ကဝဲၤနီၤ, ခဲခဲအံၤန့ၣ် အဝဲဒၣ် ကနုာ်လီၤဝဲဒၣ်န့ၣ် ကျဲတၢ်တဘိအံၤနီၤ, တိာ်ပာ်ဝဲဒၣ်လၢပကိးဝဲဒၣ်လၢ Donbas ဒီး Luhansk နီၤ အိၣ်ဖဲဖဲအံၤနီၤ, အဃိန့ၣ် အဝဲကနုာ်လီၤကျဲဖဲဖဲအံၤ, အဝဲတိာ်ပာ်ဝဲဒၣ်တၢ်, ဖဲဖဲန့ၣ် ကျိဖးဒိၣ်လၢ ဖဲဖဲန့ၣ် ကဲဝဲဒၣ်လၢ Belarus နီၤ, Belarus န့ၣ် အဝဲကတီၤပာ်ဝဲဒၣ်အကျိဖးဒိၣ်သ့ၣ်တဖၣ်န့ၣ်အံၤ, အိၣ်ပာ်ဃာ်လၢကထီၣ်ဒုးတၢ်အဂီၢ်န့ၣ်, အဃိန့ၣ်လၢတဖၣ်န့ၣ် Russia ကတီၤထီၣ်အသးအသုးနီၣ်ဂံၢ်န့ၣ်ထဲအံၤ, အကဘီန့ၣ် ကဘီဖးဒိၣ်ဒုးသုးသုးဃီၤဝဲလၢပီၣ်လဲၣ်သူန့ၣ် ဃုဘ့ၣ်, လၢတခီပၤန့ၣ် Europe နီၤ, Europe န့ၣ် အကဲဝဲဒၣ်လၢ ကတီၤဃာ်ဝဲဒၣ်အသုးန့ၣ်အိၣ်ဝဲဒၣ် ပှဲၤပှဲၤအံၤနီၤ, အဃိန့ၣ်လၢ Europe အသုးန့ၣ် ကတီၤဃာ်ပာ်ဝဲဒၣ်အိၣ်ဝဲဒၣ်ထဲထဲအံၤ, လၢ Ukraine က့ၤကွၢ်ဒီးလၢ Ukraine န့ၣ် အဝဲသုးဒီးတၢ်စုတၢ်ကဝဲၤလၢကတီၤပာ်ဃာ်န့ၣ်, မ့မ့ၢ်ထဲအသုးန့ၣ်အိၣ်ဝဲဒၣ် 250,000 ဂၤနီၤ, Ukraine အသုးန့ၣ်အိၣ်ဝဲဒၣ် 250,000 ဂၤ, မ့မ့ၢ်လၢ Russia အသုးန့ၣ် အိၣ်ဝဲဒၣ် 13000 ပာ်ဖှိၣ်ဒီး 7000 န့ၣ် အိၣ်စးလီၤ 137,000 ဂၤန့ၣ်လီၤ. အဃိန့ၣ်န့ၣ် အဝဲဒၣ်သုးကအိၣ်ကတီၤပာ်ဃာ်သးနီၤ. မ့မ့ၢ်လၢအဝဲဒၣ်သုးခဲလၢာ်ခဲဆ့လၢ Europe ဒီး အဝဲဒၣ် Ukraine အတၢ်ပာ်ဖှိၣ်ဝဲဒၣ်သုးန့ၣ် နကွၢ်ဖဲအံၤန့ၣ် ကဲဝဲဒၣ် US အသုးလၢအိၣ်ကတီၤဃာ်အသးဒီး ကီၢ်မုၢ်နုာ် Europe အသုးသ့ၣ်တဖၣ်လၢအိၣ်ကတီၤဃာ်အသးန့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် 47,900 ဂၤန့ၣ် တပၣ်ဃုာ်ဝဲဒၣ်ဒီး Ukraine အသုးဒံးဘၣ်နီၤ. မ့မ့ၢ်လၢ Ukraine အသုးန့ၣ် အိၣ်ဝဲဒၣ်ထဲထဲအံၤ အဃိန့ၣ်န့ၣ် ပကွၢ်ခံခီယၢ်ပၤလၢန့ၣ် သုးနီၣ်ဂံၢ်န့ၣ် ဘၣ်ဂီၢ်ဘၣ်ဒွါလီၤနီၤ. အဃိန့ၣ် ပကအိၣ်ခိးကွၢ်မ့ၢ်ကအဲၣ်ထဲးဝဲဒ်လဲၣ်. ဘၣ်ဆၣ်သနာ်က့န့ၣ် Russia န့ၣ် ဒ်သိးပတဲတ့ၢ်အသိး တၢ်ကစီၣ်တဲဝဲဒၣ်ဖဲဖဲအံၤန့ၣ် သုကွၢ်ဖဲဖဲန့ၣ် ကိးလီၤဝဲဒၣ်ထဲအံၤ Russia န့ၣ် ကဘိးဝဲဒၣ်န့ၣ် Russia ကဘိးကထီၣ် attack ဝဲဒၣ် Ukraine န့ၣ်နီၤ ကဲဒၣ် สามที่ နီၤ เจ็ดเส้นทาง สามที่ เจ็ดเส้นทาง နီၤ ကျဲနွံဘိ ဘျီဒီးကထီၣ်ဒုးဝဲဒၣ် တၢ်လီၢ်န့ၣ် သၢတီၤန့ၣ်လီၤ. အဃိန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်ဒီပုၢ်ဝဲၢ်န့ၣ် တနံၤညါအံၤလီၤ တၢ်ကစီၣ် update တၢ် ပကွၢ်ဝဲဒၣ်လၢ Overview Extra Voice TV လၢယိၤတၢ်ကစီၣ် channel သန့ အဝဲသ့ၣ်ဒိဝဲဒၣ်တၢ်ဂီၤမူတခါအံၤ ဖဲ Russia ဒီး Ukraine အတၢ်သဘံၣ်သဘုၣ်ဖဲဖဲ တၢ်ဂီၤသ့ၣ်တဖၣ်ကဲ Russia လီၤဝဲဒၣ် training ခးလိာ်သးလၢကျိမ့ၢ်နီၤ ခးလိာ်သးလၢတၢ်စုတၢ်ကဝဲၤသ့ၣ်တဖၣ် အံၤလၢခူပူၤဝ့ၢ်ပူၤဒူပူၤတဝီပူၤန့ၣ် နၢ်ဟူဘၣ် ကျိချံသီၣ်တၢ်သီၣ် မ့ၢ်အိၣ်ဘူးဖဲန့ၣ်ကျါဒီး ဘၣ်ဒီးကနၣ်က့ၤကျိသီၣ်မၤပ့ၢ်လၢၤဘၣ်နီၤ, ကျိဖးဒိၣ်လီၤတဲာ်သီၣ်မနုၤလၢ Слышно, да? Всем слышно? Это маленько. ဒူဖိတဝီဖိပျံၤတၢ်ကၠီလံ. Это идут прилёты, как вы сказали. Всем слышно, да? တၢ်တခါအံၤဖဲလၢအပူၤကွံာ် ခံသီဝဲဒၣ်တၢ်ခးဝဲဒၣ်တဝီတဖျၢၣ်လၢလူၤဟးတဝီတဖျၢၣ်န့ၣ်ဧါ, လီၤဘၣ်ဝဲဒၣ်မုၢ်ကၠိကၠိဘျီဒီး ပှၤကၠိဖိသ့ၣ် သရၣ်မုၣ်သ့ၣ် ပှၤဒူဖိတဝီဖိသ့ၣ်စံၣ်မးအံၤ တၢ်လီၢ်တနီၤနီၤန့ၣ် အဝဲသ့ၣ်ဟးထီၣ်ဟးစံၣ်ထီၣ်က့ၤလၢသဝီပူၤလံမးနီၤ, ဘူးဖဲန့ၣ်အိၣ်ဝဲတဘူၣ်လၢၤဘၣ်. အဘၣ်ဟးစံၣ် emigrate ပာ်စၢၤလၢတၢ်လီၢ်အဂၤ. အဝဲအံၤ တနံၤညါအံၤလီၤနီၤ တၢ်ကစီၣ်ဖဲလၢ February 19 သီ ယိၤတၢ်ကစီၣ် TNN Channel News န့ၣ် တနံၤညါအံၤန့ၣ် အဝဲဒၣ် Belarus အကီၢ်ခိၣ်မ့ၢ်ဂ့ၤနီၤ, Russia ကီၢ်ခိၣ်ဒ်သိး Putin မ့ၢ်ဂ့ၤ တနံၤညါအဝဲသ့ၣ်လဲၤကွၢ်ဝဲဒၣ်အပျဲၢ်အဘီၣ်အသုးဖိသံၣ်ဖိသ့ၣ်တဖၣ်န့ၣ် လီၤဝဲဒၣ် training လၢအနီၢ်ကစၢ်နီၤ, အဝဲသ့ၣ်စးထီၣ်ခးဝဲဒၣ် nuclear ခးလိသးလၢ လီၤဝဲဒၣ်ခးလိသးလၢ nuclear လံနီၤ. အဃိန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ် နကွၢ်လၢအကါသုးသ့ၣ်တဖၣ်လဲၤထီၣ်သုးထီၣ်အသးနီၤ. န့ၣ်ကျိဖးဒိၣ် ခးလိသးလၢ nuclear နီၤ. လီၤပျံၤလီၤဖုး အဝဲန့ၣ်ကဲဝဲဒၣ်လၢလီၤ training လၢထံကဘီပၤ, အဝဲသ့ၣ်မၤလိသး, ခးဝဲဒၣ် nuclear တနံၤညါန့ၣ် အဝဲဒၣ် ပ Putin တဲလီၤစ့ၢ်ကီးဝဲဒၣ်ဘၣ်ဃးလၢ ပှၤအိၣ်ဝဲဒၣ်လၢ Donbas Luhansk နီၤ အဝဲပှၤ Russia ဖိအိၣ်ဝဲဒၣ်လၢ ဖဲန့ၣ်တဒူၣ်န့ၣ်နီၤ အဝဲ တၢ်အိးထီၣ်န့ၢ်ဝဲဒၣ်တၢ်ခွဲးတၢ်ယာ်တၢ်လီၢ်တၢ်ကျဲလၢအဝဲသ့ၣ်ကလဲၤ စံၣ်အိၣ်ပှၤစၢၤလီၢ်အိၣ်တမှံၤတစိၢ်တလီၢ်လၢကီၢ် Russia အပူၤမ့ၢ်နီၤ. ပှၤဒ်သိးယတဲတ့ၢ်အသိးလၢ Russia ပှၤ Russia အိၣ်ဝဲဒၣ်လၢ Ukraine အကီၢ်ပူၤ ဒ်သိးပသ့ၣ်ညါဝဲဒၣ် ကီၢ်အိၣ်ဝဲဒၣ် တၢ်ကီၢ်တၢ်လီၢ်အိၣ်ဝဲဒၣ် ဝံၣ်ဝဲဒၣ်သၢဖျၢၣ်ယၤ အဝဲ Crimea, Donbas ဒီး Luhansk န့ၣ် အကဲဝဲဒၣ်လၢ အဝဲသ့ၣ်ပှၤထံဖိကီၢ်ဖိတနီၤနီၤန့ၣ် လဲၤဃ့ၢ်အိၣ်ကဒုပှၤစၢၤလၢ Russia ကီၢ်ပူၤ တစိၢ်တလီၢ်မ့ၢ် တၢ်ဟ့ၣ်အီၤတၢ်ခွဲးတၢ်ယာ်တကတီၢ်ဃာ်န့ၣ် တၢ်လီၢ်တၢ်ကျဲနီၤ. အဃိန့ၣ် ကကွၢ်တၢ်ဂီၤဖဲအံၤနီၤ. အအံၤန့ၣ် satellite လၢတၢ်ဒိလီၤဝဲဒၣ် Russia သုးဆီလီၤအသးဒီးကဘီယူၤလၢ Ukraine ကီၢ်ဆၢသ့ၣ်တဖၣ်နီၤ ပှၤဒိဝဲဒၣ် satellite ဂီၤ တၢ်ကစီၣ်ဒီး US ပာ်ဖျါဝဲဒၣ်မ့ၢ်နီၤ. အဃိန့ၣ် Russia န့ၣ် တသုးလီၤဝဲဒၣ်အပျဲၢ်ဘၣ်, တသုးတဂုၤက့ၤအခံဘၣ်နီၤ, တသုးက့ၤအသုးအသံၣ်ဒီးတၢ်စုတၢ်ဝဲၤတဘၣ်နီၤ. Satellite ဒိဝဲဒၣ်လၢ တၢ်လီၢ်တတီၤတတီၤလၢ Russia ဆီလီၤဝဲဒၣ်အသုးအသံၣ်ဒီးတၢ်စုတၢ်ကဝဲၤကျိဖးဒိၣ် ကဘီတၢၢ်ကဘီယူၤကဘီထံသ့ၣ်တဖၣ်သ့ၣ်နၤမ့ၢ်နီၤ. ကွၢ်ဖဲအံၤ ဖျါဒုးတရှဲအါဘၣ် တၢ်အကဲဝဲဒၣ် satellite ဒိလီၤဝဲလီၤမ့ၢ်နီၤ. ကယဲၢ်မ့ၢ်ကီၢ်ဆၢန့ၣ် ဆီလီၤဝဲဒၣ်ဝးဝး အိၣ်ဃုာ်စ့ၢ်ကီးဝဲဒီး ပာ်ဖျါ ကဘီယူၤနီၤ helicopter တၢ်ဆီလီၤဃာ် helicopter သ့ၣ်တဖၣ် အအံၤသုးတၢ်လီၢ်တၢ်ကျဲအံၤ သုကွၢ်ဖဲအံၤ satellite ဒိလီၤဝဲဒၣ် အဝဲသ့ၣ်လီၤဝဲဒၣ် training တၢ်လီၢ်တၢ်ကျဲနီၤ. အအံၤဖဲမဟါတနံၤကအု မဟါတသီခံသီဖဲပတဲဝဲဒၣ် Luhansk အဝဲဒၣ် တၢ်ခးလိာ်သးကဲထီၣ်န့ၣ်ဧါ, ဖဲလၢမိၤကၠိကၠိဒီးသဝီပူၤန့ၣ် တၢ်ဘၣ်ဒိဘၣ်ထံးပျးဝဲဒၣ်ဒိဖဲအံၤ, ကျိ တၢ်ဟးဒုးမ့ၢ်ကျိဖိလီၤ မ့ၢ်ကျိဖးဒိၣ်ဘၣ်နီၤ. ပှၤဟံၣ်ပှၤဃီလီၤပှီၤကွၢ်အံၤ, ဒၢးလီၤပှီၤ ဒၢးခိၣ်လီၤပှီၤကၠီလံ, မၤတဘၣ်လၢၤဘၣ်. အဃိန့ၣ် တဂၤဒီးတဂၤဆီၣ်လီၤသးနီၤ, တဂၤတဂၤဆီၣ်လီၤသးတဲဝဲလၢ Ukraine စးထီၣ်ဝဲဆိ လၢနဂၤတဲ Russia စးထီၣ်ဆိနီၤ. အဃိန့ၣ်ခဲအံၤန့ၣ် အဝဲအီၣ်စးထီၣ် Russia စးထီၣ်ဟံးဝဲဒၣ်တၢ်ခွဲးတၢ်ယာ်လၢအိးထီၣ်ဝဲဒၣ် ကျဲဒ်သိးလၢကန့ၢ်နုာ်လီၤခးဘၣ်ဝဲဒၣ် Ukraine အဂီၢ်န့ၣ် သူဝဲဒၣ် သဘီနီၤ, သူဝဲဒၣ်တၢ်ပူထီၣ်လီထီၣ်လၢ Ukraine အပူၤ ဒ်သိးကဒုးအိၣ်တၢ်သဘံၣ်သဘုၣ်နီၤ. Joe Biden န့ၣ် အဝဲတဲလီၤဝဲလၢနီၢ်ကစၢ်လီၤနီၤ, အဝဲဒၣ် Russia ဒုးအိၣ်ဒီးတၢ်ဆၢတဲာ်နီၢ်ကီၢ်လၢ ကထီၣ်ဒုးဝဲဒၣ် Ukraine လီၤ. ဒ်လဲၣ်ဒ်လဲၣ်န့ၣ် ကထီၣ်ဒုးဝဲဒၣ်လီၤ. အဃိန့ၣ်န့ၣ် လၢတၢ်အသီဘၣ်တီၢ်ပူၤနီၤ အဝဲတဟ့ၣ်ဝဲဒၣ် warning ဘၣ် မ့ၢ်ကွၢ်လၢတၢ်အိၣ်သးဖျါဖီခိၣ်န့ၣ် ready လံနီၤ, ကထီၣ်ဒီးကထီၣ်လီၤ. အဃိန့ၣ် တဲဝဲဒၣ်ဒ်န့ၣ် နာ်က့ထီၣ်တထီၣ်န့ၣ် တဲဝဲဒၣ်အိၣ်ဒံးလၢတၢ်ကျဲၤဃူကျဲၤဖိးလိာ်သးဖီခိၣ်လၢစီၤနီၢ်ခိၣ်ဒီးမၤဝဲစ့ၢ်ကီးလီၤ. တၢ်မုၢ်လၢ်အိၣ်တဲဝဲဒၣ်နီၤ. အဃိန့ၣ် ပကဘၣ်အိၣ်ခိးကနၣ်ကွၢ်လီၤဒီပုၢ်ဝဲၢ်, အအံၤတဲ ကျိဖးဒိၣ်လီၤတဲာ်အလီၢ်သ့ၣ်